မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး တၢ်ဂ့ၢ်လၢအစံးဝဲဒၣ် နတၢ်သန့ၤအလီၢ်မ့ၢ်ယွၤ. ဝံယံးရမံယၤအဆၢဒိၣ် 17 အဆၢဖိ 7, ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. တနံၤအံၤ ကစၢ်ယွၤအကလုၢ်ကထါကတိၤတၢ်ဒီးပှၤဒ်အံၤ, ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤကိးဂၤဒဲးန့ၣ် ပာ်ဂံၢ်ပာ်ဘါဝဲဒၣ်တၢ်တမံၤမံၤ, ဒီးဒိးသန့ၤအသးလၢအီၤန့ၣ်လီၤ. တၢ်ကူၣ်ဘၣ်ကူၣ်သ့, တၢ်ထူးတၢ်တီၤ, တၢ်ဃံတၢ်လၤ, တၢ်စိတၢ်ကမီၤ, ဒီးတၢ်စုကဝဲၤသ့ၣ်တဖၣ်, ဒီးအိၣ်ဒံးဝဲဒၣ်အကလုာ်ကလုာ်မျိုးမျိုးလၢပှၤဟီၣ်ခိၣ်ဖိသ့ၣ်တဖၣ် ပာ်ဂံၢ်ပာ်ဘါဝဲဒီးဒိးသန့ၤအသးန့ၣ်လီၤ. သနာ်က့ ကစၢ်ယွၤအကလုၢ်ကထါ စံးဘၣ်ပှၤလၢ ပှၤလၢအသန့ၤအသးလၢယွၤ, ဒီးပာ်အတၢ်သန့ၤအလီၢ်လၢယွၤန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤန့ၣ်လီၤ. မုၢ်မဆါတနံၤညါအံၤ ပှၤဟီၣ်ခိၣ်ဖိသ့ၣ်တဖၣ် ဘၣ်ပျံၤဘၣ်ဖုးဝဲဒၣ်ပှၤဒိၣ်စိဒိၣ်ကမီၤသ့ၣ်တဖၣ်, ပှၤလၢစိာ်တၢ်စုကဝဲၤသ့ၣ်တဖၣ်အဃိန့ၣ် အဝဲသ့ၣ်ကျဲးစၢးဒိးသန့ၤအသးဒီးပှၤသ့ၣ်တဖၣ်န့ၣ်လီၤ. သနာ်က့ဒီးလံာ်စီဆှံစံးဘၣ်ပှၤဒ်အံၤ, တၢ်ပျံၤပှၤကညီန့ၣ် ဟဲစိာ်ပျံၤသကွီၤလီၤ. မ့မ့ၢ်တၢ်ပျံၤယွၤန့ၣ် ဟဲစိာ်ဝဲဒၣ်တၢ်အိၣ်ခၢၣ်သနၢၣ်န့ၣ်လီၤ. တံၤသကိးသ့ၣ်, တၢ်သူၣ်အုးသးအုးအါမံၤအိၣ်ဒီးပှၤတတီတလိၤန့ၣ်လီၤ. မ့မ့ၢ်ပှၤလၢအသန့ၤအသးလၢယွၤန့ၣ် တၢ်ဘျုးတၢ်ဖှိၣ်ကအိၣ်ဝးတရံးအီၤန့ၣ်လီၤ. ဖဲနပာ်လီၤနသး, ဒီးနပာ်လီၤနတၢ်နာ်လၢကစၢ်ယွၤအပူၤ လီၤတံၢ်လီၤဆဲးအခါန့ၣ်, နကထံၣ်ဘၣ်တၢ်ကဲထီၣ်လိၣ်ထီၣ်ဒိၣ်ဒိၣ်မုၢ်မုၢ် လၢနတၢ်ဖံးတၢ်မၤအပူၤ, ဒီးနဟံၣ်ပူၤဃီပူၤ, ဒီးလၢနတၢ်အိၣ်မူအပူၤန့ၣ်လီၤ. လၢတၢ်န့ၣ်အဃိ, နမ့ၢ်သူၣ်လီၤနသးဒီးနတၢ်နာ် လၢကစၢ်ခရံာ်လၢအမ့ၢ်လၢၢ်လၢအဂၢၢ်အကျၢၤတဖျၢၣ်အဖီခိၣ်အဃိန့ၣ်, တၢ်ကဟဲဆူဘၣ်နၤလီၤ. ကလံၤကအူဘၣ်နၤဆူၣ်ဆူၣ်ကလဲာ်လီၤ. ဒီးတုၤဒၣ်လဲာ် ထံကလုာ်ဘၢဘၣ်နၤလီၤ. ဘၣ်ဆၣ် နမ့ၢ်ပာ်လီၤနတၢ်သန့ၤအလီၢ်လၢ ကစၢ်ယွၤအအိၣ်န့ၣ်, ဖဲတၢ်အိၣ်သးသ့ၣ်တဖၣ် နပၢၤက့ၤအီၤမ့ၢ်တန့ၢ်လၢၤဘၣ်အခါဒၣ်လဲာ်န့ၣ်, ကစၢ်ယွၤကပၢၤဃာ်န့ၢ်နၤတၢ်ခဲလၢာ်ခဲဆ့န့ၣ်လီၤ. နတလီၤဃံၤဒီးနတဟးဂီၤကွံာ်ဘၣ်ဝဲဘၣ်. တနံၤအံၤ တၢ်ဂ့ၢ်စံးဝဲဒၣ်လၢ နတၢ်သန့ၤအလီၢ်မ့ၢ်ယွၤန့ၣ်လီၤ. ဒီပုၢ်ဝဲၢ်သ့ၣ်, နတၢ်သန့ၤအလီၢ်မ့မ့ၢ်ယွၤအဃိန့ၣ်, နကဘၣ်ဆိၣ်ဂ့ၤသပှၢ်ကတၢၢ်လီၤ. ဘၣ်ဆၣ်, ဒ်သိးနကဘၣ်ဆိၣ်ဂ့ၤအဂီၢ်န့ၣ်, နကဘၣ်ခူၣ်ထုးထီၣ်တၢ်ခူသူၣ်လၢအမ့ၢ်ဝဲဒၣ် တၢ်သန့ၤသးလၢယွၤ, ဒီးတၢ်ပာ်တၢ်သန့ၤအလီၢ်လၢယွၤအအိၣ်န့ၣ်လီၤ. ဒ်သိးနတၢ်သန့ၤအလီၢ်သုတကမၣ်တဂ့ၤအဂီၢ်, တနံၤအံၤမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ, ဒီးဒုးသ့ၣ်နီၣ်ထီၣ်သကိးလိာ်ပသး ခီဖျိကစၢ်ယွၤအကလုၢ်ကထါလၢအမူဝဲန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤလၢဒိကနၣ်တၢ်သ့ၣ်တဖၣ် ကိးဂၤဒဲးတက့ၢ်.